စူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ တၢ်မူအထူအယိာ်န့ၣ်လီၤ. ဒီးအဆိကတၢၢ်န့ၣ် ပကပာ်ဖှိၣ်ဒီးစံးဘျုးကစၢ်ယွၤ လၢကစၢ်ယွၤဆှၢခီဖျိပှၤဒီတနွံညါ, ဒီးပဖျိဘၣ်ပဝဲဒၣ်ဒီတနွံညါ ဂ့ၤဂ့ၤဘၣ်ဘၣ် ပပူၤဖျဲးဒီးတၢ်အၢတၢ်သီသ့ၣ်တဖၣ်အကလုာ်ကလုာ်, ဒီးပတနၢ်ဟူလၢပဂ့ၢ်ပကျိၤသ့ၣ်တဖၣ်လၢအအၢအသီနီတမံၤဘၣ်. ဒီးတကးဒံးဘၣ်န့ၣ် ပထံၣ်လိာ်ဘၣ်ကဒီးပသး လၢနွံအသီတနွံ, ဒီးပဟဲပာ်ဖှိၣ်ထီၣ်ပသးလၢတၢ်ဘူၣ်ထီၣ်ဘါထီၣ်ယွၤအဂီၢ်အဃိဒီး မ်ယွၤအမံၤဘၣ်တၢ်စံးထီၣ်အိၣ်တနံၤတက့ၢ်. လၢအပူၤကွံာ်နွံန့ၣ် ယၤဒၣ်ပသရၣ်စၢၤ ဒီးပလဲၤဝဲဒၣ်ဆူ North Carolina လၢပကီၢ်နံၣ်ကတၢၢ်တၢ်အိၣ်ဖှိၣ်န့ၣ်လီၤ. ဒီးပဒိးထီၣ်ကဘီယူၤဖဲ Denver, Denver ဒီးဆူ Charlotte န့ၣ် ကဘီယူၤ delay ဝဲဒၣ် 2 နၣ်ရံၣ်, ကဘီယူၤ delay 2 နၣ်ရံၣ်, ဒီး Charlotte ဆူ New Bern န့ၣ် ပကဘီယူၤ delay 2 နၣ်ရံၣ်စ့ၢ်ကီး. ဘၣ်ဆၣ်သနာ်က့ဒီးလၢ ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ ဒီးသုတၢ်ထုကဖၣ်အဃိန့ၣ် ပလဲၤတုၤဘၣ်ဂ့ၤဂ့ၤဘၣ်ဘၣ်, ဒီးတုၤလၢက့ၤစ့ၢ်ကီးန့ၣ် ပဟဲက့ၤဟီဒီးကဘီယူၤတ delay နီတတီၤဘၣ်, ပဟဲက့ၤဂ့ၤဂ့ၤဘၣ်ဘၣ်အဃိန့ၣ် ပစံးဘျုးကစၢ်ယွၤ, ဒီးပစံးဘျုးဘၣ်တၢ်အိၣ်ဖှိၣ်ခိၣ်နၢ်ဒီးတၢ်အိၣ်သ့ၣ်တဖၣ်လၢ သုသ့ၣ်နီၣ်ပှၤလၢပတၢ်လဲၤတဘျီအံၤလၢတၢ်ထုကဖၣ်န့ၣ်လီၤ. ဒီးလၢပလဲၤကီၢ်တၢ်အိၣ်ဖှိၣ်တဘျီအံၤန့ၣ် မ့ၢ်ဝဲဒၣ်နံၣ်ကတၢၢ်တၢ်အိၣ်ဖှိၣ်, ဒီးမ့ၢ်စ့ၢ်ကီးဝဲဒၣ် 15 နံၣ်အတၢ်စံးဘျုးစံးဖှိၣ်, ကီၢ်အတမၤပှဲၤထီၣ်ဝဲဒၣ် 15 နံၣ်အတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါ, ဒီးမ့ၢ်စ့ၢ်ကီးဝဲဒၣ်ထၢထီၣ်က့ၤခိၣ်နၢ်သ့ၣ်တဖၣ်, ဒီးလၢအကတၢၢ်တနံၤန့ၣ် မ့ၢ်ဝဲဒၣ် တၢ်အါထီၣ်က့ၤမူဒါလၢ New Bern, New Bern အဖိသၣ်လၢအမ့ၢ်ဝဲဒၣ်သရၣ် Harry Moon အတၢ်ဘါစုအတၢ်ရဲၣ်တၢ်ကျဲၤန့ၣ်လီၤ. ဒီးလၢတၢ်အိၣ်ဖှိၣ်တဘျီအံၤန့ၣ် တၢ်တီၢ်ထူ, တၢ်တီၢ်ထူန့ၣ်မ့ၢ်ဝဲဒၣ် မူလၢတၢ်စံးထီၣ်ပတြၢၤကစၢ်ယွၤ ကဲဒိးတဲာ်သးခုကီၢ်ဂၤ, မူလၢတၢ်စံးထီၣ်ပတြၢၤကစၢ်ယွၤ ကဲဒိးတဲာ်သးခုကီၢ်ဂၤ, ဒီးလံာ်စီဆှံတၢ်ဘၣ်ထွဲအီၤန့ၣ် အိၣ်ဝဲဒၣ်တၢ်တီၢ်တတီၤန့ၣ် ဖျါဝဲဒၣ်ဖဲ 1 ကရံၣ်သူးအဆၢဒိၣ် 4 အဆၢဖိ 9, ဒီးခံတီၢ်တတီၤန့ၣ် ဖျါဝဲဒၣ်ဖဲထါစံးထီၣ်ပတြၢၤအယုၢ် 149, ဒ်ပဖိပှၤပလီၢ်ဆ့ၣ်နီၤဖျါဝဲအသိး, ဒီးသၢတီၢ်တတီၤန့ၣ် ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယုၢ် 126 အဆၢဖိ 3, အဝဲန့ၣ်မ့ၢ်ဝဲကီၢ်နံၣ်ကတၢၢ်တၢ်အိၣ်ဖှိၣ်တဘျီအံၤ အတၢ်တီၢ်ထူဒီးလံာ်စီဆှံအဆၢသ့ၣ်တဖၣ်န့ၣ်လီၤ. ဒီးဆူညါတနံၤအံၤန့ၣ် ပကီၢ်အနံၣ်ကတၢၢ်တၢ်အိၣ်ဖှိၣ်လီၤဘၣ်ဝဲဒၣ်ဖဲ Utah, Utah န့ၣ် ဘူးဒီးပ Colorado လီၤ. ပကလဲၤဝဲဒၣ်ကါ ပဝဲဒၣ် 8 နၣ်ရံၣ်, အဝဲန့ၣ်မ့ၢ်ဝဲဒၣ်ပကီၢ်နံၣ်ကတၢၢ်တၢ်အိၣ်ဖှိၣ်, ဒီးတၢ်အိၣ်ဖှိၣ်န့ၣ် ကဘၣ်ဝဲဒၣ်ဖဲ 2025 လါ July 24 သီ, 25, 26, 27, 27, ဒီးဖဲန့ၣ်အဆၢကတီၢ်န့ၣ် Utah တၢ်အိၣ်ဖှိၣ်န့ၣ် အဝဲဒၣ် အဝဲသ့ၣ်အိၣ်ဒၣ်တၢ်ရဲၣ်တၢ်ကျဲၤလၢကဟ့ၣ်အါထီၣ်ဝဲဒၣ် တၢ်အိၣ်ဖှိၣ်သရၣ်လၢအမ့ၢ်ဝဲဒၣ်သရၣ် Gregory Lu, သရၣ် Gregory Lu ကဟ့ၣ်အါထီၣ်ဝဲဒၣ်မူဒါ, အဝဲန့ၣ် မ့ၢ်ဝဲဒၣ် ဆူညါတဘျီနံၣ်ကတၢၢ်တၢ်အိၣ်ဖှိၣ်, ဒီးလၢတၢ်အိၣ်ဖှိၣ်န့ၣ် ပအိၣ်ဝဲဒၣ်ဒီးတၢ်ဃုထၢထီၣ်က့ၤခိၣ်နၢ်သ့ၣ်တဖၣ်, ဒီးပဃုထၢထီၣ်ဝဲဒၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, ဒီးအိၣ်ဒီးတၢ်ဃုထၢထီၣ် committee သ့ၣ်တဖၣ်, အဝဲသ့ၣ်ဃုထၢထီၣ်ဝဲဒၣ်တၢန့ၣ် ကီၢ်ခိၣ်န့ၣ် သရၣ်ဒိၣ်ထံဂ့ၤ, သရၣ်ဒိၣ်ထံဂ့ၤန့ၣ် အပူၤကွံာ်န့ၣ်မ့ၢ်ဝဲဒၣ်ကီၢ်ခိၣ်ခံ, ကီၢ်ခိၣ်တၢန့ၣ်မ့ၢ်ဝဲဒၣ်သရၣ်ဒိၣ်စၢ်မူ, ဒီးသရၣ်ဒိၣ်စၢ်မူန့ၣ် ခီဖျိလၢ တၢ်အိၣ်ဆူၣ်အိၣ်ချ့တလၢတပှဲၤဘၣ်အဃိန့ၣ် ဘၣ်တၢ်ဃုထၢထီၣ်က့ၤအီၤလၢသရၣ်ဒိၣ်ထံဂ့ၤ, ဒီးကီၢ်ခိၣ်ခံဟီန့ၣ် မ့ၢ်ဝဲဒၣ်သရၣ်ဒိၣ်စၢ်အိၣ်ဖျါ, သရၣ်ဒိၣ်စၢ်အိၣ်ဖျါန့ၣ်အိၣ်ဝဲဒၣ်လၢ North Carolina Greensboro တၢ်အိၣ်ဖှိၣ်, Greensboro တၢ်အိၣ်ဖှိၣ်န့ၣ်လီၤ. ဒီးနဲၣ်ရွဲၣ်ခိၣ်ကျၢၢ်ဟီန့ၣ် မ့ၢ်ဝဲဒၣ် ပသရၣ်ဒိၣ် Doctor လွံၢ်ထူ, မ့ၢ်ဝဲဒၣ်နဲၣ်ရွဲၣ်ခိၣ်ကျၢၢ် လၢအပူၤကွံာ်န့ၣ်မ့ၢ်စ့ၢ်ကီးဝဲဒၣ်, ဒီးခဲအံၤန့ၣ် တၢ်ဃုထၢထီၣ်က့ၤအီၤတဝီ, ဒီးနဲၣ်ရွဲၣ်ခံဂၤတဂၤန့ၣ် မ့ၢ်ဝဲဒၣ်သရၣ်ဒိၣ်ထူဖုဝါ, လၢအပူၤကွံာ်န့ၣ် မ့ၢ်ဝဲဒၣ်ပသရၣ်ဒိၣ်လုၢ်မူမၤတ့ၢ်, ဘၣ်ဆၣ်သနာ်က့ဒီးခဲအံၤန့ၣ် ဘၣ်တၢ်ဃုထၢထီၣ်က့ၤအီၤလၢသရၣ်ဒိၣ်ထူဖုဝါ, သရၣ်ဒိၣ်ထူဖုဝါန့ၣ် မ့ၢ်ဝဲဒၣ် Ohio အတၢ်အိၣ်ဖှိၣ်သရၣ်, မ့ၢ်ဝဲဒၣ် Ohio တၢ်အိၣ်ဖှိၣ်သရၣ်, ဒီးပှၤဘၢစ့ဟါန့ၣ် မ့ၢ်ဝဲဒၣ်သရၣ်ဝီဝီ အိၣ်လၢ Minnesota, ပှၤသမံသမိးစ့ဟါန့ၣ် မ့ၢ်ဝဲဒၣ်သရၣ်မုၣ်အ့အ့သးန့ၣ် အိၣ်လၢ California, ဒီးသရၣ်ထူန့ၣ်အိၣ်လၢ Minnesota, ဒီးပှၤဟ့ၣ်ကူၣ်တၢ်ဟါန့ၣ် အိၣ်ဝဲဒၣ်ခံဂၤလၢအမ့ၢ်ဝဲဒၣ် သိၣ်စၢ်မူဒီးသရၣ်ဒိၣ်ထူထူည့, အဝဲသ့ၣ်အိၣ်ဝဲဒၣ်လၢ Minnesota, ဒီးပကီၢ်အဝဲၤဒၢးခိၣ်န့ၣ်မ့ၢ်ဝဲဒၣ် သရၣ်လီအဲၣ်ရိလဲ, အဝဲန့ၣ်မ့ၢ်ဝဲဒၣ်ပလီၢ်လံၤတဂၤ ဒီးဘၣ်တၢ်ဃုထၢထီၣ်က့ၤအီၤန့ၣ်လီၤ. အဝဲန့ၣ်ဘၣ်ဃးလၢကီၢ်တကပၤလီၤ. ဒီးဘၣ်ဃးလၢဝဲၤကျိၤတကပၤဟါန့ၣ် သရၣ်သမါအပှၤနဲၣ်တၢ်, သရၣ်သမါအပှၤနဲၣ်တၢ်န့ၣ် ဘၣ်တၢ်ဃုထၢထီၣ်က့ၤအီၤလၢ ပသရၣ်ဒိၣ်ဆၣ်ထွဲ လၢအဝဲဒၣ် Texas အတၢ်အိၣ်ဖှိၣ်သရၣ်, လၢအပူၤကွံာ်ဟါန့ၣ် ပသရၣ်သမါအပှၤနဲၣ်တၢ်န့ၣ် မ့ၢ်ဝဲဒၣ် Livingstone ဒီးပိာ်မုၣ်ကရၢပှၤန့ၣ် တၢ်ဃုထၢတၢ်က့ၤအီၤလၢသရၣ်မုၣ် Edina Two, ဒီးသရၣ်မုၣ် Edina Two န့ၣ် လၢညါန့ၣ်အိၣ်ဖဲ Colorado, ဒီးပိာ်မုၣ်ကရၢပှၤန့ၣ် တၢ်လၢအပူၤကွံာ်န့ၣ် မ့ၢ်ဝဲဒၣ်သရၣ်မုၣ် Mary Two, ဒီးဖးတၢ်ပှၤန့ၣ်တဟါန့ၣ် လၢအပူၤကွံာ်န့ၣ်မ့ၢ်ဝဲသရၣ်မုၣ် Deborah Two, ဒီးခဲအံၤန့ၣ် ဘၣ်တၢ်ဃုထၢတၢ်က့ၤအီၤလၢသရၣ်မုၣ်သီသီ Summer, သရၣ်မုၣ်သီသီ Summer န့ၣ်မ့ၢ်ဝဲဒၣ် တၢ်ဒိၣ် Doctor Summer အဖိမုၣ်, ဒီးဘၣ်ဃးလၢတၢ်သးခုကစီၣ်ဝဲၤကျိၤဟါန့ၣ် ဘၣ်ဃုထၢတၢ်က့ၤဒၣ်သရၣ်ဒိၣ် Emily, လၢအပူၤကွံာ်န့ၣ်မ့ၢ်ဝဲဒၣ်သရၣ်ဒိၣ် Emily, ဒီးသရၣ်စၢ်ဝဲၤကျိၤဟါန့ၣ် ဘၣ်တၢ်ဃုထၢတၢ်က့ၤအီၤလၢ သရၣ်စၢ်ဘၣ်တီ, သရၣ်စၢ်ဘၣ်တီန့ၣ်အိၣ်လၢ Minnesota, ဒီးပှၤယဲၢ်ပနံး, ပှၤယဲၢ်န့ၣ် သရၣ်သးဖှံ အိၣ်လၢ Charlotte တၢ်အိၣ်ဖှိၣ်သရၣ်, ဒီးလံာ်စီဆှံကၠိခိၣ်န့ၣ် မ့ၢ်ဒၣ်လီၢ်လီၢ်လၢမ့ၢ်ဝဲဒၣ် သရၣ်မုၣ်စံမုၣ်ဒီးသရၣ်မုၣ်အါမုၣ်ဖိန့ၣ်လီၤ. ဒီးလံာ်လဲၢ်တၢ်ဆဲးတၢ်လၤန့ၣ် မ့ၢ်ဝဲဒၣ်သရၣ်မုၣ် Brett Two, ဒီးတၢ်ကဟုကယာ်ဝဲၤကျိၤန့ၣ် မ့ၢ်ဝဲဒၣ်သရၣ်မုၣ် Tennessee, အဝဲန့ၣ် မ့ၢ်ဝဲဒၣ်ဝဲၤကျိၤသ့ၣ်တဖၣ် ဘၣ်တၢ်ဃုထၢတၢ်က့ၤအီၤလၢကမၤတၢ်ဆူညါအတထၢအဂီၢ်န့ၣ်လီၤ. ဒီးတၢ်ဂ့ၢ်လၢပကြၢးသ့ၣ်ညါဟါန့ၣ် အဝဲ ဖဲ 15 နံၣ် ပမၤတၢ်စံၣ်စိၤစိၤဃိၤပတီၢ်န့ၣ် ဘၣ်ဃးဝဲဒၣ်လၢနံၣ်ထူၣ်ဖျဲးန့ၣ် အဝဲသ့ၣ်ဒၣ်လၢပအိၣ်လၢတၢ်အိၣ်ဖှိၣ်လၢ တၢ်အိၣ်ဖှိၣ်ဒၣ်ဝဲ တၢ်ပျံၤတၢ်ကျဲၤအဖီလာ် ဒ်တၢ်အိၣ်ဖှိၣ်တၢ်သဘျ့အိၣ်ဝဲဒၣ်အသိး အဝဲန့ၣ် မ့ၢ်ဝဲဒၣ်ကီၢ်န့ၣ် 15 နံၣ်တၢ်စံၣ်စိၤဃိၤဝဲန့ၣ် အဝဲသ့ၣ်ဟ့ၣ်ဝဲဒၣ်တၢ်ပျဲဆူတၢ်အိၣ်ဖှိၣ်သ့ၣ်တဖၣ် ဒ်သိးဒီးတၢ်စံၣ်စိၤစိၤဃိၤအနံၤန့ၣ် ပှၤလၢ မၤဝဲဒၣ်နံၣ်ထူၣ်ဖျဲးဒီး ဟ့ၣ်ဝဲဒၣ်တၢ်ပျဲတၢ်ခွဲးဒ်န့ၣ်လီၤ. ဒီး KBC USA တၢ်အိၣ်ဖှိၣ် လၢ KBC USA ဒီတဘ့ၣ်ညါန့ၣ် တၢ်အိၣ်ဖှိၣ်အိၣ်ဝဲဒၣ် 112 ခိၣ်, ဒီး 2024 အပူၤန့ၣ် တၢ်အိၣ်ဖှိၣ်ဖိခဲလၢာ်ခဲဆ့အိၣ်ဝဲဒၣ် 11,828 လီၤန့ၣ်လီၤ. ဒီးဆူညါတတီၤန့ၣ် မ့ၢ်ဝဲဒၣ်သရၣ်သမါတၢ်မၤလိ, ဒီးသရၣ်သမါတၢ်မၤလိန့ၣ် ကဘၣ်ဝဲဒၣ်ဖဲလါ October 12 သီန့ၣ်လဲၤတုၤ 18, 19 တၢ်မၤလိ, အဝဲန့ၣ်တၢ်လီၢ်န့ၣ်မ့ၢ်ဝဲဒၣ်လၢ Connecticut, Connecticut ဒီးတၢ်တီၢ်ထူန့ၣ်မ့ၢ်ဝဲဒၣ် တကဒံကဒါဘၣ်ဒီး မၤပှၤစံၣ်တဲၤတဲလီၤတၢ်အတၢ်မၤလၢလၢပှဲၤပှဲၤတက့ၢ်. တကဒံကဒါဘၣ်ဒီး မၤပှၤစံၣ်တဲၤတဲလီၤတၢ်အတၢ်မၤလၢလၢပှဲၤပှဲၤန့ၣ်တက့ၢ်. ဒီးလံာ်စီဆှံတၢ်ဘၣ်ထွဲန့ၣ် မ့ၢ်ဝဲဒၣ်ဖဲလၢအတၢ်အဆၢဒိၣ် 3 အဆၢဖိ 11, လံာ်ဧ့ၤဘြံၤအဆၢဒိၣ် 10 အဆၢဖိ 23, ဒီးပှၤလၢအသိၣ်လိတၢ်လၢပျၢၤအဝဲအံၤန့ၣ် မ့ၢ်ဝဲဒၣ်သရၣ်ဒိၣ်ကၠီဒူန့ၣ်လီၤ. ဒီးတၢ်ပာ်စုန့ၣ် တၢ်အိၣ်ဖှိၣ်လၢ တၢ်စုလၢတၢ်အိၣ်ဖှိၣ်ပာ်ဖျါထီၣ်ဝဲဒၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ယဲၢ်ဂၤန့ၣ်, အိၣ်ဝဲဒၣ်ယဲၢ်ဂၤ, တၢတဂၤန့ၣ် သရၣ်စီၤခွါ, သရၣ်စီၤခွါန့ၣ် အိၣ်ဝဲဒၣ်လၢ Charlotte တၢ်အိၣ်ဖှိၣ်လၢ Minnesota, ဒီးပှၤခံဂၤတဂၤန့ၣ် မ့ၢ်ဝဲဒၣ်သရၣ်လွဲၢ်မူ, ဒီးသရၣ်လွဲၢ်မူန့ၣ် အိၣ်ဝဲဒၣ်လၢ Trinity တၢ်အိၣ်ဖှိၣ်လၢ Minnesota, ဒီးပှၤသၢဂၤတဂၤန့ၣ် ဝါဒိၣ်ထူ, ဒီးသရၣ်ဝါဒိၣ်ထူန့ၣ် အိၣ်လၢ Nebraska သရိာ်တၢတၢ်အိၣ်ဖှိၣ်, ဒီးလွံၢ်ဂၤတဂၤန့ၣ် သရၣ်ကြ့ကြ့လူ, သရၣ်ကြ့ကြ့လူ ဒ်ပတဲမ့ၢ်ကဒီး Utah ကညးဘျၢထံတၢ်အိၣ်ဖှိၣ်သရၣ်, ဒီးပှၤယဲၢ်ဂၤတဂၤန့ၣ် မ့ၢ်ဝဲဒၣ်သရၣ်သးဖှံ, သရၣ်သးလၢ Charlotte, North Carolina, ဒီးဘၣ်ဃးလၢသရၣ်သးဖှံအတၢ်ဂ့ၢ်တၢ်ကျိၤ အဝဲန့ၣ် ဒ်သိးဒီးတၢ်သမါဆၢထၢၣ်ဝဲအသိးန့ၣ် ပှၤလၢကကဲထီၣ်သရၣ်ဒိၣ်တဂၤန့ၣ် အသးကဘၣ်အိၣ် 40 ဒီး ကဘၣ်မၤတၢ်ပှဲၤ 3 နံၣ်, ကဘၣ်မၤတၢ်ပှဲၤ 3 နံၣ်, ဒီးသရၣ်န့ၣ် အသးအိၣ် 40 ဘျဲၣ်လံ, ဆၣ်သနာ်က့ဒီးမၤတၢ်ဟးလီၤ 3 နံၣ်တပှဲၤဒံးဘၣ်. အဃိန့ၣ် သရၣ်သမါပာ်စုကရၢအိၣ်ခိးဝဲဒၣ်လၢ အဝဲမၤတၢ် 3 နံၣ်မ့ၢ်ပှဲၤမးဒီး အဝဲသ့ၣ်ကဖီၣ်ဘၣ်က့ၤ တၢ်အိၣ်ဖှိၣ်အတၢ်ပာ်သးထီၣ်သ့ၣ်တဖၣ်န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ် လၢတၢ်အိၣ်ဖှိၣ်တဘျီအံၤ လၢပလဲၤဝဲဒၣ်တၢ်အိၣ်ဖှိၣ် ဟဲက့ၤပာ်ဖျါထီၣ်က့ၤဝဲဒၣ် တၢ်လၢတၢ်အိၣ်ဖှိၣ်ကြၢးသ့ၣ်ညါသ့ၣ်တဖၣ်န့ၣ်လီၤ. ဒီးတနွံအံၤန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါအဂီၢ်န့ၣ် ယဃုထၢထီၣ်ဝဲဒၣ်တၢ်ဂ့ၢ်ဒ်အမ့ၢ်ဝဲဒၣ် ပကီၢ်မံၤကတၢၢ်တၢ်အိၣ်ဖှိၣ် လၢအမ့ၢ်ဝဲဒၣ် မူဒါတၢ်စံးထီၣ်ပတြၢၤယွၤ ကဲထီၣ်ဒိတဲာ်သးခုကီၢ်ဂၤ တၢ်ဂ့ၢ်န့ၣ် ပှၤဆှၢတၢ်ဘါအါဂၤဒီးတဲဝဲအါဂၤအါမံၤအါမံၤ ဒီးယပနီၣ်ဃာ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးလံာ်စီဆှံအတၢ်ဘၣ်ထွဲအီၤန့ၣ်ကလီၤ လံာ်စီဆှံအိၣ်ဝဲဒၣ်သၢဆၢလၢ 1 ကရံၣ်သူးအဆၢဒိၣ် 4 အဆၢဖိ 9, တၢ်စံးထီၣ်ပတြၢၤအယုၢ် 146 အဆၢဖိ 2, တၢ်စံးထီၣ်ပတြၢၤအယုၢ် 120 အဆၢဖိ 3 တၢ်ဂ့ၢ်န့ၣ် မ့ၢ်ဝဲဒၣ်မူဒါတၢ်စံးထီၣ်ပတြၢၤကစၢ်ယွၤ ကဲဒိတဲာ်သးခုကီၢ်ဂၤန့ၣ်လီၤ. ဒီးတၢ်တၢတမံၤန့ၣ် မူဒါတၢ်စံးထီၣ်ပတြၢၤ, တၢ်စံးထီၣ်ပတြၢၤအယုၢ် 146 အဆၢဖိ 2 တဲဝဲဒၣ်, ယကစံးထီၣ်ပတြၢၤယွၤလၢစိဒါယၤ, ဖဲယအိၣ်မူဒံးအဖၢမုၢ် ယကသးဝံၣ်ထီၣ်ယကစၢ်လီၤ. လံာ်စီဆှံတဆၢန့ၣ် ပာ်ဖျါထီၣ်ဝဲဒၣ်လၢ ပဝဲဒၣ်သ့ၣ်တဖၣ် ဖဲပအိၣ်မူဒံးအဆၢ ကတီၢ် ဖဲပမဲာ်မူသးဝးအဆၢကတီၢ်န့ၣ် ပသးခုပစံးဘျုးစံးဖှိၣ်စံးထီၣ်ပတြၢၤ မၤလၤကပီၤကစၢ်ယွၤတ့ဝဲဒၣ် ဘၣ်ဆၣ်သနာ်က့ဒီး တုၤမ့ၢ်ပသးသမူတဖျၢၣ်အံၤ တအိၣ်လၢပလိၤလၢၤဘၣ်န့ၣ် ပအဲၣ်ဒိးစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤနာ်က့န့ၣ် ပစံးဘျုးကစၢ်ယွၤတသ့လၢၤဘၣ်. အဃိန့ၣ် ဖဲပမဲာ်မူသးဝးဒံးအဆၢကတီၢ်န့ၣ် ပကအိၣ်မူလၢတၢ်စံးဘျုးစံးဖှိၣ် မၤလၤကပီၤကဒီးကစၢ်ယွၤန့ၣ်တက့ၢ်. ဒီးပကထံၣ်ဘၣ်လၢစီၤဒၤဝံးအတၢ်အိၣ်မူ, စီၤဒၤဝံးန့ၣ် အဝဲမ့ၢ်ပှၤတဂၤလၢ အသ့ၣ်ညါဆၢကစၢ်ယွၤအဘျုးအဖှိၣ်, ဘၣ်စီၤဒၤဝံးအတၢ်အိၣ်မူန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အါမး, ဘၣ်လဲၤခီကွၢ်ဆၢၣ်မဲာ်တၢ်အါမး, တၢတတီၤန့ၣ် အဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်လၢဘၣ်လဲၤဒုးတၢ်ဒီးသုးခိၣ်စီၤကၤလံၤ, ဘၣ်ဆၣ်သနာ်က့န့ၣ် ပကွၢ်လၢပှၤကညီအမဲာ်အတၢ်ကွၢ်န့ၣ် စီၤဒၤဝံးန့ၣ် မၤနၢၤစီၤကၤလံၤတသ့ဘၣ်တမ့ၢ်ဘၣ်. ဘၣ်မနုၤလဲၣ် အဝဲတဒုးဘူးတၢ်နီတဘျီဘၣ်, အဝဲမ့ၢ်ဒၣ်ဖိသၣ်သးစၢ်တဂၤ, စီၤကၤလံၤဟါန့ၣ် မ့ၢ်ပှၤမံၤဟူသၣ်ဖျါ, အိၣ်ဒီးသကိးကတီၤဒုးတၢ်ယၤတၢ် ဖျဲးမံၤဟူသၣ်ဖျါ, ဘၣ်ဆၣ်သနာ်က့ဒီး စီၤဒၤဝံးန့ၣ် အဝဲခီဖျိလၢတတံၤသန့ၤအသးလၢကစၢ်ယွၤ, ဒီးအဝဲလဲၤဒုးတၢ်တဘၣ်အံၤန့ၣ် လဲၤလၢကစၢ်ယွၤအဂံၢ်အဘါအဃိန့ၣ် အဝဲမၤနၢၤတၢ်, ဒီးအဝဲအိၣ်ဒီးတၢ်စံးဘျုးက့ၤကစၢ်ယွၤ, ဒီးတၢ်ခံမံၤတမံၤန့ၣ် အဝဲအမံၤပှၢ်စီၤစီလူးန့ၣ် လူၤဃုမၤသံအီၤ, လူၤဃုမၤသံအီၤ ဘၣ်ဆၣ်သနာ်က့ စီၤဒၤဝံးန့ၣ် အဝဲတသံဘၣ်, အဃိန့ၣ် အဝဲစံးဘျုးကစၢ်ယွၤ, ဒီးတၢ်သၢမံၤတမံၤန့ၣ် အဖိခွါစီၤအၤဘၡါလိၣ်စ့ၢ်ကီးန့ၣ် ကူထီၣ်လီထီၣ်အလူၤဃုမၤအပၢ်, ကဟံးန့ၢ်ဝဲဒၣ် အပၢ်အလီၢ်အလၤ, ပထီၣ်က့ၤဝဲဒၣ်အပၢ်အလီၢ်န့ၣ်လီၤ. ဘၣ်ဆၣ်သနာ်က့ဒီး စီၤဒၤဝံးတသံဘၣ်, သံလၢစီၤအၤဘၡါလိၣ်, အဃိန့ၣ် စီၤဒၤဝံးန့ၣ် အဝဲစံးဘျုးကစၢ်ယွၤလၢအပၢ်မီၢ်, ဒီး လွံၢ်ခါတခါန့ၣ် စီၤဒၤဝံးန့ၣ် အဒုၣ်အဒါဖီၣ်အီၤ, အဒုၣ်အဒါဖီၣ်အီၤ, ဒီး ခီဖျိလၢ အဝဲန့ၣ် ကစၢ်ယွၤအသးစီဆှံလီၤဘၣ်လၢအလိၤ, အဝဲ မၤလီၤဝဲဒၣ်အထးခိၣ်ထံ, လီၤဂာ်ဒ်သိးပှၤကလုာ်တဂၤအသိးဒီး ဒုၣ်ဒါလၢအအိၣ်န့ၣ် အဝဲဆိကမိၣ်ဝဲဒၣ်လၢပှၤတဂၤအံၤ တမ့ၢ်စီၤပၤဘၣ်, မ့ၢ်ဒၣ်ပှၤပျုၢ်လီၤ. အဃိန့ၣ် ပျဲလီၤကွံာ်ဝဲဒၣ် စီၤဒၤဝံးန့ၣ် ပူၤဖျဲးဝဲဒၣ်လၢတၢ်သံ, အဃိန့ၣ် စီၤအဝဲစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ, အဝဲစံးဘျုးစံးဖှိၣ်စံးထီၣ်ပတြၢၤကစၢ် တုၤဒၣ်လဲာ်န့ၣ် အကူအကၤအဝဲဂဲၤကလံၣ်လၢသးဝံၣ်စံးတၢ်ကတိၤတုၤလၢန့ၣ် အကူအကၤလီၤဘ့မးန့ၣ် အဝဲတသ့နီၣ်ထီၣ်က့ၤအသးဘၣ်. အဝဲ စံးပာ်ဖျါထီၣ်ဝဲဒၣ်လၢ အဝဲစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤန့ၣ် တနံၤန့ၣ်နွံဘျီ တနံၤန့ၣ်နွံဘျီန့ၣ်လီၤ. အဃိဒီး ဖဲထါစံးထီၣ်ပတြၢၤအယံာ် 16 အဆၢဖိ 8 ဝဲဒၣ် စီၤဒၤဝံးတဲဝဲဒၣ်, ယကပာ်လီၤယွၤလၢယမဲာ်ညါတထံၣ်ဃီလီၤ. အတၢ်စံးထီၣ်ပတြၢၤကအိၣ်လၢယထးခိၣ်တထံၣ်ဃီလီၤ. စီၤဒၤဝံး အနီၢ်ကစၢ်ဒၣ်ဝဲလၢအတၢ်အိၣ်ဖှိၣ်န့ၣ် ဖျါကစၢ်ယွၤလၢနီၣ်ဂံၢ်တၢ, ဒီးလၢအထးခိၣ်န့ၣ်ထီဘိန့ၣ် အဝဲကမၤတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. ဒီးတၢ်ခံမံၤတမံၤန့ၣ် ကဲဒိတဲာ် ကဲဒိတဲာ်, 1 တံၤမသ့း အဆၢဒိၣ် 4 အဆၢဖိ 12 န့ၣ် တဲဝဲဒၣ်, မ့မ့ၢ်ဂီၤနကဲလၢတၢ်အဒိအတဲာ်လၢပှၤစူၢ်က့ၤနာ်တၢ်အမဲာ်ညါ, လၢတၢ်ကတိၤ လၢတၢ်ဖံးတၢ်မၤ လၢတၢ်အဲၣ်တၢ်ကွံ လၢတၢ်စူၢ်တၢ်နာ် လၢတၢ်စီတၢ်ဆှံအပူၤန့ၣ်တက့ၢ်. လံာ်စီဆှံတတီၤအံၤန့ၣ် ဒ်ပသ့ၣ်ညါဘၣ်အသိးန့ၣ် မ့ၢ်ဝဲဒၣ်ပှၤအသးစၢ် အဝဲၤကျိၤအတၢ်တီၢ်ထူမီထိၣ်န့ၣ်လီၤ. ဒီးလံာ်စီဆှံတတီၤ ဘၣ်တၢ်သမံ ဘၣ်တၢ်သမံ ဘၣ်တၢ်သမံသမိးအီၤဒီး ဖဲန့ၣ်အဝဲသ့ၣ် မ့ၢ် လၢဘူၣ်ဝဲန့ၣ် ပှၤကပျၢ်ဖျဲးဝဲဒၣ် ပှၤခိၣ်ဖိတဂၤဂၤလီၤ. ဒီးအဝဲသ့ၣ်ကွၢ်ဒီးပှၤဂီၢ်မုၢ်သ့ၣ်တဖၣ်လၢ မ့ၢ်ပကပျၢ်ဖျဲးမတၤတဂၤလဲၣ်. ဒီးဖဲန့ၣ်ပှၤဂီၢ်မုၢ်သ့ၣ်တဖၣ်န့ၣ် ပကသူတၢ်ပျၢ်ဖျဲးစီၤပၤဒီးပၤ, ဒီးဖဲန့ၣ်န့ၣ် ပှၤလၢအသမံသမိးတၢ် ပှၤအခိၣ်အနၢ်တဂၤသံကွၢ်ဝဲဒၣ် ပကမၤယ့ၣ်ၡူးဒ်လဲၣ်. ဒီးဖဲန့ၣ်ပှၤဂီၢ်မုၢ်သ့ၣ်တဖၣ် ကိးပသူထီၣ်ဝဲဒၣ် ပျၢ်ထီၣ်အီၤပျၢ်ထီၣ်အီၤလၢထူၣ်စုညါအပူၤန့ၣ်လီၤ. ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်ကွၢ်ဝဲဒၣ် ပှၤလၢအကိးပသူတၢ်လၢပျၢ်ထီၣ်အီၤပျၢ်ထီၣ်အီၤလၢထူၣ်စုညါအပူၤသ့ၣ်တဖၣ်န့ၣ် မ့ၢ်ဒၣ်ပှၤသ့ၣ်တဖၣ် ကစၢ်ယ့ၣ်ၡူးခရံာ်မၤဘျါက့ၤအီၤလၢတၢ်ဆူးတၢ်ဆါ, ကစၢ်ယ့ၣ်ၡူးခရံာ် မၤဂ့ၤမၤဘျုးက့ၤအဝဲသ့ၣ်လၢအတၢ်အိၣ်မူအပူၤန့ၣ်လီၤ. ဖဲန့ၣ်ကစၢ်ယ့ၣ်ၡူးခရံာ်ကွၢ်ဝဲသ့ၣ်ဒီး လီၤဂာ်ဒ်သိးဒီးသိသ့ၣ်တဖၣ်လၢ ပှၤကွၢ်အီၤတအိၣ်ဘၣ်အသိးန့ၣ်လီၤ. ပဟဲက့ၤတုၤမဟါတနွံဒီးအိၣ်ဘှံးနံၤန့ၣ် ပှၤလၢပဖိဒိၣ်မုၣ် ပှၤမုၣ်န့ၣ် မ့ၢ်ဖီအနီၢ်ကစၢ်ဒၣ်ဝဲ ဖိဒိၣ်ဖိတအိၣ်လၢၤဘၣ်, အဖိဒိၣ်ဖိတအိၣ်လၢၤဘၣ်ဒီး ပဝဲဒၣ်တၢ်အိၣ်ဖှိၣ်ကလဲၤ တဘျုးတဘျုးန့ၣ် ယနီၢ်ကစၢ်ဒၣ်ယဲယလဲၤစ့ၢ်ကီး တၢ်ဖးတၢ်စ့ၢ်ကီး တၢ်သူၣ်မံသးမုာ် တၢ်သူၣ်ဘၣ်ဒိသးဘၣ်ဒိ ဒီးတုၤလၢပလဲၤတုၤလၢအဝဲအဟံၣ်ဒီး ပထံၣ်ဘၣ်လၢအပၢ်န့ၣ် အဝဲအပၢ်ဒ်တတဲတကိးလၢၤဘၣ် နၢ်ဟူအိၣ်လီၤသကိးလီၤ. ဘၣ်ဆၣ်သနာ်က့ဒီး ဖဲပလဲၤတုၤန့ၣ် အဝဲတဲတၢ်ကိၢ်တၢ် တၢ်ကဲထီၣ်တၢ်လီၢ်တၢ်ဂံၢ်တၢ်ဘါန့ၣ် ဒီးအဝဲတဲဝဲဒၣ် တၢ်ကတိၤပှၤအဂၤန့ၣ် အဝဲတဲဝဲဒၣ်ဒ်အံၤ, ယဖိခံဂၤန့ၣ်သံ, ယဖိခံဂၤန့ၣ်သံန့ၣ် အဝဲသ့ၣ်တဘၣ်တူၢ်ဘၣ်တၢ်ဆူးတၢ်ဆါနီတမံၤဘၣ်. လၢအဂီၢ်န့ၣ် မုာ်တၢ်ထီၣ် အဝဲတဲဝဲဒၣ်ဒ်န့ၣ်, ဒီးအဝဲတဲဒၣ် ယဲယမုၢ်သံန့ၣ် ယမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါန့ၣ် ယကစးထီၣ်ပသံပစၢ်န့ၣ်လီၤ. အဝဲတဲဝဲဒၣ်ဒ်န့ၣ်ဒီး တလၢာ်ဂ့ၤတလၢာ်ဂ့ၤန့ၣ် ပှၤတၢ်အိၣ်ဖှိၣ်မူန့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. ဒီးယဖိဒိၣ်မုၣ်န့ၣ် အတဲဝဲဒၣ် အဝဲဒၣ် သံဒီးအသးဆံးစၢ်ဖိလီၤ. အဝဲတဲဝဲဒၣ် အဝဲဟဲစိာ်ဝဲဒၣ် ဖုသး လၢဒၣ် ဝဲန့ၣ်လီၤ. အဝဲမ့ၢ်မူနာ်က့န့ၣ် အဝဲဖုသးလၢဟဲစိာ်ဝဲန့ၣ် တအိၣ်လၢၤဘၣ်အဃိဒီး အဝဲဘၣ်ဟဲက့ၤလီၤ, အဝဲဘၣ်က့ၤလီၤ. တၢ်လၢပအဲၣ်ဒိးတဲဒၣ်န့ၣ် တၢ်လၢပသံသ့န့ၣ် မ့ၢ်ထဲပသးပှၢ်ပသံသ့ဘၣ်နီၤ, ပသးစၢ်နာ်က့ပသံသ့, ပဖိသၣ်နာ်က့ပသံသ့လီၤ. အဃိဒီး တၢ်လၢပအဲၣ်ဒိးတဲလၢ ဖဲပစံးကတၢၢ်ခီၣ်ကတၢၢ်ဒီး ဘၣ်ကွၢ်ဆၢၣ်မဲာ်သးတၢ်ကီတၢ်ခဲအခါန့ၣ် ပကတိၤတၢ်ဖဲပမုၢ်ကတိၤဝဲဘၣ်မး, ဒ်န့ၣ်တဲတ့ၢ်ဖိတမုၢ်တဲတ့ၢ် ပကတိၤတၢ်ဖဲပကတိၤဘၣ်, ဘၣ်ဆၣ်သနာ်က့ဒီး ပသ့ၣ်ညါလၢအဝဲအတၢ်ကတိၤန့ၣ် ကဲထီၣ်တၢ်ဂံၢ်တၢ်ဘါလၢပဂီၢ်တဂီၢ်န့ၣ်လီၤ. ဒီးလၢသၢခါတခါန့ၣ် သးခုကီၢ်ဂၤ, မူလၢတၢ်စံးတၢ်ကတိၤဂၤ ကဲဒိးတဲာ်သးခုကီၢ်ဂၤ, ဖံလံးပံးအဆၢဒိၣ် 4 အဆၢဖိ 4 တဲဒၣ်, သးခုလၢကစၢ်အဘူးတဘူးန့ၣ်ပှၤတက့ၢ်, ယစံးကဒီးသးခုတက့ၢ်. သးခုကီၢ်ဂၤစံးတၢ်န့ၣ် တမ့ၢ်လၢပဘၣ်သးခုတဂၤ ပဝဲဒၣ်ကိးဂၤဒဲးန့ၣ် ပဘၣ်ကွၢ်လၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ် လၢအတၢ်အိၣ်မူပူၤန့ၣ် သးခုဝဲဒၣ်တကဲဘၣ်. ခီဖျိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဘၣ်ကွၢ်ဆၢၣ်မဲာ်ဒီးတၢ်အိၣ်မူတၢ်နၢၤခီၣ်ဖိသ့ၣ်တဖၣ်အဃိန့ၣ် အဝဲသ့ၣ်ကခုသးခုတကဲဘၣ်. ပှၤလၢအသးခုကဲန့ၣ်မ့ၢ်ဒၣ် ပှၤလၢအိၣ်ဆူၣ်အိၣ်ချ့သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤစီၤပီလူးအတၢ်အိၣ်မူ, စီၤပီလူးအတၢ်အိၣ်မူခဲမုၢ်ဆ့ၣ်န့ၣ် တၢ်ကမၤသံအီၤလီၤ. ဘၣ်ဆၣ်သနာ်က့ဒီး စီၤပီလူးန့ၣ် အဝဲအိၣ်ဒီးတၢ်သးခု စံးဘျုးစံးဖှိၣ်ကစၢ်ယွၤ လၢကီၢ်ပူၤန့ၣ် အဝဲသးဝံၣ်စံးထီၣ်ပတြၢၤကစၢ်ယွၤ ကဲဝဲဒၣ် ခီဖျိလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါအဃိန့ၣ်လီၤ. ဒီးတၢ်ကတိၤလၢမ့ၢ်သးခုလၢကစၢ်အဘူးတဘူးန့ၣ်ပှၤတက့ၢ်န့ၣ် မ့ၢ်စ့ၢ်ကီး တၢ်ဟ့ၣ်ဂံၢ်ဟ့ၣ်ဘါဆူညါညါပဝဲဒၣ်သ့ၣ်တဖၣ်လၢ ပကဘၣ်အိၣ်ဒီးတၢ်သူၣ်ခုသးခု ဖဲတၢ်ကီတၢ်ခဲအဆၢကတီၢ်အခါန့ၣ်လီၤ. ဒီးတၢ်သးခုန့ၣ်အိၣ်ဝဲအကလုာ်ကလုာ်နီၤ, တၢ်သးခုအိၣ်ဝဲဒၣ်အကလုာ်ကလုာ် တၢတခါန့ၣ် လၢပလဲၤလၢ North Carolina ပဟဲက့ၤ ပခိးဝဲဒၣ် ယဖိသဒါဟဲအိၣ်ယၤဖဲကဒီးယိၤဘျီ ပသရၣ်စၢၤအဝဲဆဲးအဖိလၢအဖိပၢ်အိၣ် က့ကၢ ဘျီက့ကၢန့ၣ်လၢဖိပူၤန့ၣ် အပၢ်ကဟဲက့ၤဘျီန့ၣ် သူၣ်ခုသးခု အဝဲစံးတချ့စံးတခီ အဝဲဒၣ်မ့ၢ်တၢ်သးခုတခါလၢ အဝဲကထံၣ်ဘၣ်အပၢ်လီၤ. ဒီးခံခါတခါန့ၣ် ပသးခု ပလဲၤလၢကီၢ် 15 နံၣ် တၢ်စံးဘျုးစံးဖှိၣ်ပဝဲဒၣ် 15 နံၣ် ပသးခုလီၤမး ပှၤလဲၤအါအါဂီၢ်ဂီၢ်လီၤ. ဒီးပှၤဆဲးလီၤမံၤန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် အဂၤ 400 ဖျၢၣ် နာ်က့ပှၤတဟ့ၣ်ပှၤစရီဘၣ် အဃိန့ၣ် ဒ်န့ၣ်ဆံးအါဆံးအါနာ်က့ ပှၤတဟ့ၣ်ပှၤစရီဘၣ်. ပှၤဆဲးလီၤမံၤန့ၣ် မ့ၢ်ဝဲဒၣ် 400 ဖျၢၣ် ပဝဲဒၣ်လၢ ပတဲကနံၣ်ထံတဖၣ် ပှၤဟ့ၣ် ဆဲးလီၤမံၤတဂၤ 50 ပှၤလၢအဂၤသ့ၣ်တဖၣ်အပူၤ 30 အဝဲန့ၣ် တိၢ်မၤပူၤဒ်ယဆိကမိၣ်လၢကန့ၢ်ဖးအါဂၤန့ၣ်လီၤ. ပှၤတိၢ်မၤပူၤသ့ၣ်တဖၣ်န့ၣ် ပှၤတၢ်သူအီၤလၢတၢ်အိၣ်ဖှိၣ်လၢအတူၢ်လိာ်တၢ်သ့ၣ်တဖၣ် ဒီး ပဘၣ်သးခုဂံၢ်ထီၣ်ယွၤတၢ်ဆိၣ်ဂ့ၤ, ပဘၣ်သးခုလၢ ပနာ်ဘၣ်ကစၢ်ယွၤလၢအမ့ၢ်အတီတဂၤ, ပသးခု ပမ့ၢ်ဘၣ်စံးတစ့ၢ်ပသးခု ယဝၤ အဝဲ ခံနံၣ်အဝဲအံၤန့ၣ် ခံနံၣ်လၢဟဲဝဲန့ၣ် အဝဲကဘၣ်လဲၤဒိးစဲးဝဲဒၣ် citizen နီၤ, အဝဲတဲဝဲဒၣ် တၢ်ဒိးစဲး citizen လွံၢ်ဘျီလံ ယဲၢ်ဘျီတဘျီ တၢ်မ့ၢ်တထိဘၣ်န့ၣ် တစိၤသးဘၣ်န့ၣ် ဘၣ်တသးလီ citizen လီၤ. အဃိန့ၣ် ပသးခုမ့ၢ်ဘၣ် citizen ပကဲဘၣ်ထံဖိကီၢ်ဖိ ဘၣ်ဆၣ်သနာ်က့ဒီး ပဘၣ်သးခုလၢပမ့ၢ်ဘၣ် citizen လၢပကလုာ်စၢၤမူအမူန့ၣ်လီၤ. ဒီး တၢ်ကတိၤလၢခံကတၢၢ်န့ၣ် ပတၢ်ဂ့ၢ်မိၢ်ပှၢ်တဲဘၣ်ပှၤလၢမူလၢတၢ်စံးထီၣ်ပတြၢၤ ကဲဒိးတဲာ်သးခုကီၢ်ဂၤ, ပမူလၢတၢ်စံး ပဝဲဒၣ်ကိးဂၤဒဲးန့ၣ် ဖဲပမူအခါ ပစံးထီၣ်ပတြၢၤကစၢ်ယွၤ ဘၣ်ဆၣ်သနာ်က့လၢ ပသးသမူတအိၣ်လၢၤဘၣ်န့ၣ် အဲၣ်ဒိးစံးထီၣ်ပတြၢၤကစၢ်ယွၤ ထီၣ်ပတြၢၤကစၢ်ယွၤ အခွဲးအယာ်တအိၣ်လၢၤပှၤလၢၤဘၣ်. ခီဖျိလၢပအိၣ်ဒီးတၢ်စံးထီၣ်ပတြၢၤအဃိန့ၣ် ကဲထီၣ်ဒိတၢ်တဲအဂ့ၤလၢ ပှၤလၢအထံၣ်သ့ၣ်တဖၣ်အဂီၢ်, ဒီးပဘၣ် ပအိၣ်ဒီးတၢ်သူၣ်ခုသးခုကိးဒံကိးနီၢ်ဂၤဒဲးန့ၣ်လီၤ. ကစၢ်ယွၤဆိၣ်ဂ့ၤက့ၤအဂ့ၢ်လၢဆိၣ်ဂ့ၤ